အိၣ်ဆူၣ်အိၣ်ချ့ကိးဂၤ အထူးက့ၢ်ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါဒံၣ်စ့ဘၢၣ် 24 သီအနံၤ လၢအထူးက့ၢ်ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်က့ၤဝဲ သုးကီၣ်ကးဖီၣ်န့ၢ်ဆူၣ်သ့ၣ်ခိၣ် သဝီကမျၢၢ်ဖိ 20 ဘျဲၣ်လၢအိၣ်ဖဲ တနီသရံၣ်ဟီၣ်ကဝီၤပူၤတၢ်ကစီၣ်, အ့ၣ်ယၣ်ဝတံၣ်ကီၢ်ခီပူၤ သုးကီၣ်ကးကတီၤသိဂ့ၢ်ဝီတဖၣ်ဒီး ကးတံာ်ကွံာ်စ့ၢ်ကီး တၢ်တီၣ်တၢ်ဖိတၢ်လံၤတဖၣ်တၢ်ကစီၣ်, ပခိၣ်ကူၣ်ကီၢ်ဆၣ်အပူၤ သုးကီၣ်ကးဒွဲၣ်အူမၤဟးကွံာ် ဟံၣ် 100 ဘျဲၣ်တၢ်ကစီၣ်ဒီး ကက့ၤဟံးန့ၢ်ပနါမါထံကျိၤအဂ့ၢ် Trump တဲပျံၤတဲဖုးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. သုးကီၣ်ကးဖီၣ်န့ၢ်ဆူၣ်သ့ၣ်ခိၣ် သဝီဖိ 20 ဘျဲၣ်လၢအိၣ်ဖဲ တနီသရံၣ် မီတီၣ်ကီၢ်ဆၢ တၢ်ကူလဲၤမၤကၤကျဲမုၢ်ဖီခိၣ်ဝ့ၢ် ပှၤသဝီဖိအဂၤလၢအအိၣ်တ့ၢ်တဖၣ်စ့ၢ်ကီး တပျဲဟးထီၣ်ဆူသဝီချၢဘၣ်အဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤဖိဒီးတၢ်ပၢၢ်ဆၢသုးတဖၣ်အအိၣ်န့ၣ်လီၤ. စးထီၣ်လၢလါဒံၣ်စ့ဘၢၣ် 18 သီအနံၤန့ၣ် တၢ်ဒုးတဖၣ်ကဲထီၣ်သးလၢ တၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး သုးကီၣ်ကးအသုးဘၢၣ်စၢၤဖဲ မီတီၣ်ကျဲမုၢ်ဖီခိၣ် ယ့ၣ်ဖၠူၣ် ထိၣ်ခၣ်ဒီး သ့ၣ်ခိၣ်သဝီတဖၣ်အပူၤန့ၣ်လီၤ. သုးကီၣ်ကးသုးကျိၤလၢအဂံၢ်ဘါအိၣ် 300 ဘျဲၣ်အံၤ ဟဲထီၣ်ဆူမီတီၣ်ဝ့ၢ်တကပၤလၢကီၢ်ဆၢဖှိၣ်ကျဲမုၢ်ဖီခိၣ်လိၤလိၤဝ့ၢ် ဖဲအပူၤကွံာ်လါဒံၣ်စ့ဘၢၣ် 21 သီအနံၤန့ၣ် သုးကီၣ်ကးသုးကျိၤစးထီၣ်ဟဲနုာ်လီၤဆူ သ့ၣ်ခိၣ်သဝီပူၤအဃိ တၢ်ဒုးကဲထီၣ်သးလၢသုးကီၣ်ကးအသုးဒီး တၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. ဖဲလါဒံၣ်စ့ဘၢၣ် 22 သီအနံၤန့ၣ် ပှၤသဝီဖိ ပိာ်မုၣ်ဒီးပိာ်ခွါ 20 ဘျဲၣ်လၢ အိၣ်တ့ၢ်လၢသဝီပူၤတဖၣ် သုးကီၣ်ကးအသုးဖီၣ်န့ၢ်ဆူၣ်ဝဲအဂ့ၢ်န့ၣ် တၢ်သ့ၣ်ညါဘၣ်လၢလီၢ်ကဝီၤဖိတဖၣ်အအိၣ်န့ၣ်လီၤ. စံးဝဲလၢပှၤဟ့ၣ်တၢ်ကစီၣ်ဖိအဃိဖီၣ်ဝဲန့ၣ်လီၤ. ပှၤလၢဘၣ်တၢ်ဖီၣ်အကျါအါလၢပိာ်မုၣ်တဖၣ်အလီၢ်အဂ့ၢ် ယ့ၣ်ဖၠူၣ်သဝီဖိပိာ်ခွါတဂၤစံးဝဲန့ၣ်လီၤ. ခံခီခံကပၤတၢ်ဒုးတဖၣ်အဃိ သ့ၣ်ခိၣ်သဝီဖိပိာ်ခွါအါတက့ၢ် လဲၤဃ့ၢ်ဟးဆှဲးဝဲဘၣ်ဆၣ် ပိာ်မုၣ်တဖၣ်ပာ်ဃုာ်လီၢ်ကဝီၤပိာ်ခွါတနီၤ တဟးဆှဲးဝဲဘၣ်ဒီး အိၣ်တ့ၢ်လၢသဝီပူၤအဂ့ၢ်စံးဝဲန့ၣ်လီၤ. သုးကီၣ်ကးစံးဝဲလၢ သဝီဖိလၢအိၣ်တ့ၢ်လၢသဝီပူၤတဖၣ်ဒ် ပှၤဟ့ၣ်တၢ်ကစီၣ်ဆူ တၢ်ပၢၢ်ဆၢသုးပာ်ဖှိၣ်အအိၣ်အဂ့ၢ်ဒီး ဖီၣ်န့ၢ်ဆူၣ်ဃာ်ဝဲဝံၤ သဝီဖိလၢအိၣ်တ့ၢ်တဖၣ်တခီ တၢ်တပျဲဟးထီၣ်ဆူသဝီချၢဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖီၣ်န့ၢ်ဆူၣ်ဝဲပှၤသဝီဖိတဖၣ်တကးဘၣ် မၤဟးဂီၤကွံာ်စ့ၢ်ကီးဟံၣ်ဃီတဖၣ်ဒီး ကမျၢၢ်စုလီၢ်ခီၣ်ခိၣ်တၢ်ဖိတၢ်လံၤတဖၣ်အဂ့ၢ် တၢ်သ့ၣ်ညါဘၣ်လၢသ့ၣ်ခိၣ်သဝီဖိတဖၣ်အအိၣ်န့ၣ်လီၤ. ကတီၢ်ခဲအံၤန့ၣ် သုးကီၣ်ကးအပှၤသုးဖိတဖၣ် ဆီလီၤဃာ်သးဖဲသ့ၣ်ခိၣ်သဝီပူၤအသိး ရၤလီၤဃာ်အသုးဖဲသဝီအဃၢၤဝးဝးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ခီဖျိတၢ်ဒုးတၢ်အိၣ်သးတဖၣ်အဃိ သဝီတဖၣ်ဒ်အမ့ၢ် လဲၤတီၣ်ယၤ, တမိၣ်ဆိ, ရှမ်းအင်းတော်, ယ့ၣ်ဖၠူၣ်, ထိၣ်ခၣ်, ကီၢ်ယိၤ, ချောင်းနှစ်ပေါင်, သ့ၣ်ခိၣ်, သဲဖၠူၣ်ဒီး နီၣ်ဂံၢ်ခွံသဝီလၢအိၣ်ဖဲတနီသရံၣ် မီတီၣ်ကျဲမုၢ်ဖီခိၣ်ဒူသဝီတဖၣ် ဘၣ်ဃ့ၢ်ပူၤဖျဲးသးအဂ့ၢ် တၢ်သ့ၣ်ညါဘၣ်. အ့ၣ်ယၣ်ဝတံၣ်ကီၢ်ခီအပူၤ သုးကီၣ်ကးကတီၤပာ် သုးဂ့ၢ်ဝီတၢ်ကတဲာ်ကတီၤတဖၣ်ဝံၤ ဆီလီၤအါထီၣ်ဝဲတၢ်ဘံၣ်တၢ်ဘၢတဖၣ်အသိး မၤဝဲတၢ်သမံသမိးဖဲတၢ်သမံသမိးတြဲၤတဖၣ်ဃံးဃံးလီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. စးထီၣ်လၢလါဒံၣ်စ့ဘၢၣ် 20 သီအနံၤန့ၣ် သမံသမိးဝဲဝ့ၢ်တကူၣ်ပသံၣ်ကျဲမုၢ်ဖီခိၣ် သိလ့ၣ်တီၣ်တၢ်ဖိတၢ်လံၤတဖၣ်ဝံၤ မၤဝဲတၢ်ကးတံာ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုးဆီလီၤအါထီၣ်တၢ်ဘံၣ်တၢ်ဘၢသုးအဂံၢ်ဘါတဖၣ်ဖဲ ကွၢ်ငသၣ်ဆီကျဲမုၢ်ဖီခိၣ်ဝံၤ ကးတံာ်ဝဲတၢ်တီၣ်တၢ်ဖိတၢ်လံၤဆူ အ့ၣ်ယၣ်ဝတံၣ်ကီၢ်ခီအချၢတကးဘၣ် ကီၢ်ခီပူၤဒၣ်လဲာ်ကးတံာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ငသၣ်ဆီတကပၤ တၢ်ကးတံာ်ကျဲမုၢ်ဖီခိၣ်အိၣ်ဝဲလီၤ. သိလ့ၣ်တီၣ်တၢ်ဖိတၢ်လံၤတဖၣ် မ့ၢ်ဘၣ်ခီလၢတၢ်သမံသမိးတြဲၤတဖၣ်န့ၣ် ဘၣ်မံအိၣ်ခိးဝဲန့ၣ်လီၤ. တဘၣ်တၢလၢကီၢ်ခီအချၢတဂ့ၤ ကီၢ်ခီပူၤဒၣ်လဲာ်ကးတံာ်ဃာ်ဝဲန့ၣ်လီၤ. နီၢ်နီၢ်တခီန့ၣ် ဘၣ်ယိၣ်လၢတၢ်ဖိတၢ်လံၤတဖၣ် ကလဲၤတုၤဆူရခၢၣ်ကီၢ်စဲၣ်တပၤလီၤအဂ့ၢ် ပှၤနီၣ်သိလ့ၣ်တီၣ်တၢ်ဖိတၢ်လံၤလၢအိၣ်ဖဲ အ့ၣ်ယၣ်ဝတံၣ်ကီၢ်ခီပူၤတဂၤစံးဝဲန့ၣ်လီၤ. သုးကီၣ်ကးဝ့ၢ်ပသံၣ်အိၣ်ဆီလီၤ မုၢ်နုာ်ကလံၤထံး ကီၢ်ခီသုးဝဲၤလီၢ်ခိၣ်သ့ၣ် နတခ ကီၢ်ခီခိၣ် စိကၠီၣ်ထဲးစ့ၢ်ကီး စးထီၣ်ကးတံာ်ဝဲတၢ်တီၣ်တၢ်ဖိတၢ်လံၤတဖၣ်ဝံၤ တၢ်ပျၢတအိၣ်လၢတၢ်ကဘၣ်တီၣ်တၢ်ဖိတၢ်လံၤတဖၣ်အဃိ တၢ်မၢက့ၤတီၣ်ကဒါက့ၤဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုးဒီး ပျူစောထီးသုးပာ်ဖှိၣ်သုးကျိၤတဖၣ် လဲၤနုာ်လီၤသုးကျိၤဆူ မကွ့ကီၢ်ခီ ပခိၣ်ကူၣ်ကီၢ်ဆၣ် သဝီယဲၢ်ဖျၢၣ်အပူၤအဃိ စးထီၣ်လၢလါဒံၣ်စ့ဘၢၣ် 13 သီအနံၤတုၤ 23 သီအနံၤ အသီ 10 အတီၢ်အပူၤ သုးကီၣ်ကးသုးကျိၤတဖၣ် ဒွဲၣ်အူမၤဟးဂီၤကွံာ် လီၢ်ကဝီၤကမျၢၢ်ဟံၣ်ဃီအဖျၢၣ် 100 ဘျဲၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. သုးကီၣ်ကးအသုးဒွဲၣ်အူမၤဟးဂီၤကွံာ် ယ့ၣ်လးကၠံသဝီပူၤ ဟံၣ် 62 ဖျၢၣ်, ယွၤသးအ့သဝီပူၤ 21 ဖျၢၣ်, ဝါကၠိတွ့သဝီပူၤ 20 ဖျၢၣ်, ယ့ၣ်မၠဲၣ်သဝီပူၤဟံၣ်ဃိးဖျၢၣ်ဒီး PN သဝီပူၤဟံၣ်တဖျၢၣ်အဂ့ၢ် စံးဝဲန့ၣ်လီၤ. လါဒံၣ်စ့ဘၢၣ် 11 သီအနံၤန့ၣ် တၢ်ပၢၢ်ဆၢသုတဖၣ် လဲၤဒုးဝဲ သုးကီၣ်ကးအစုတီၤဖီလာ် ယံာ်လၢ်လ့သဝီ ပျူစောထီးသုးကလၢၤဝံၤလီၢ်ခံ သုးကီၣ်ကးအသုးက့ဒွဲၣ်အူမၤဟးဂီၤကွံာ်သဝီလၢအိၣ်ဘူးဖဲန့ၣ်တဖၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ပျူစောထီးသုးကလၢၤတဖၣ် ဘၣ်တၢ်ဒုးအီၤအဃိ အဝဲသ့ၣ်ဟးနုာ်လီၤသုးကျိၤဒီး ဒွဲၣ်အူမၤဟးဂီၤကွံာ်ဟံၣ်ဃီတဖၣ်လီၤ. ခဲအံၤစ့ၢ်ကီး သုးကျိၤအဂံၢ်ဘါအါဂီၢ် ဟဲတုၤကဒီးဝဲအဂ့ၢ် စံးဝဲန့ၣ်လီၤ. ကတီၢ်ခဲအံၤန့ၣ် ပှၤလီၢ်ကဝီၤဖိတဖၣ် ဟဲက့ၤအိၣ်လၢဒူသဝီလၢ ဘၣ်တၢ်ဒွဲၣ်အူမၤဟးဂီၤကွံာ်တဖၣ်အပူၤအိၣ်ဝဲဘၣ်ဆၣ် ယံာ်မၠးဒူသဝီဖိလၢအိၣ်ဘူးဒီး ပျူစောထီးပှၤဖီၣ်စုကဝဲၤ အိၣ်ဆီလီၤဃာ်သဝီတခီ တဟဲက့ၤအိၣ်ဝဲဒံးဘၣ်ဒီး ဘၣ်ဃ့ၢ်ပူၤဖျဲးသးဖဲမုၢ်လီၤဂ့ၢ် အဝဲစံးဝဲန့ၣ်လီၤ. ပျူစောထီးပှၤဖီၣ်စုကဝဲၤဆီလီၤဃာ်သဝီတဖၣ်ဒ်အမ့ၢ် ညောင်ကျင်းပင်ဒီး အောင်သာသဝီအပူၤ သုးကီၣ်ကးမၤပှဲၤအါထီၣ်အသုးဂံၢ်ဘါတုၤ 300 ဃၣ်ဃၣ်ဝံၤ ဂုာ်ကျဲးစၢးန့ၢ်ပၢဝဲဟီၣ်ကဝီၤအဂ့ၢ် တၢ်ဒီသဒၢသုးတဖၣ်စံးဝဲန့ၣ်လီၤ. Data for Myanmar အလါနိၣ်ဝ့ဘၢၣ် 10 သီအနံၤ လံာ်ဘိးဘၣ်ရၤလီၤအပူၤ ပာ်ဖျါဝဲလၢ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအတီၢ်ပူၤ ထံကီၢ်ဒီတဘ့ၣ်အပူၤ သုးကီၣ်ကးဒွဲၣ်အူမၤဟးဂီၤကွံာ် ကမျၢၢ်ဟံၣ်ဃီတကလုာ်ဘျဲၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပနၢ်မါထံကျိ သုတတုၤဆူပှၤဂၤစုာ်ပူၤအဂီၢ် ကက့ၤဟံးန့ၢ်ဝဲအဂ့ၢ် Donald Trump လၢဘၣ်တၢ်ဟူထၢထီၣ်အီၤဒ်အမဲရကၤကီၢ်ခိၣ် တဲပျံၤတဲဖုးဝဲန့ၣ်လီၤ. ဖဲအပူၤကွံာ်မုၢ်ဘူးနံၤ Arizona ကီၢ်စဲၣ်အတၢ်တဲလီၤအပူၤ Trump ပၢပၢသီဝဲလၢ တၢ်ကခီထံကျိအဂီၢ် တၢ်ထၢဝဲအလၢဒိၣ်ဒိၣ်မုၢ်လီၤအဂ့ၢ် စံးဝဲန့ၣ်လီၤ. ပနၢ်မါကီၢ်ခိၣ် Jose Raul Mulino တခီ ပနၢ်မါထံကီၢ်တၢ်သဘျ့န့ၣ် တမ့ၢ်တၢ်ဂ့ၢ်တခါလၢ တၢ်ကဘၣ်တၢၣ်ပီၣ်ထိၣ်ဃူအီၤဘၣ်ဒီး ထံကျိတၢ်ပၢဆှၢအပူၤ တရူးအတၢ်စိတၢ်ကမီၤလူၤဘှီဝဲတအိၣ်ဘၣ်အဂ့ၢ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. တရူးတပၢဆှၢဃာ်ပနၢ်မါထံကျိဘၣ်ဆၣ် Hong Kong အိၣ်သူၣ်လီၤ CK Hutchison Holding Company အဒ့တၢ်မၤတခါအံၤ ပၢဆှၢရဲၣ်ကျဲၤဝဲထံကျိအံၤ Caribbean ဒီး Pacific အနုာ်လီၤကဘီသန့ခံခါန့ၣ်လီၤ. အမဲရကၤသူၣ်ထီၣ်ဝဲပနၢ်မါထံကျိအံၤဒီး ပၢဆှၢဃာ်ဝဲထံကျိအံၤအဃၢၤကီၢ်ဆၢတဖၣ်လၢ နံၣ်ယါဖိတဖၣ်အပူၤန့ၣ်လီၤ. ဘၣ်ဆၣ်ဒီး 1977 တၢ်အၢၣ်လီၤအဖီခိၣ် က့ၤဟ့ၣ်က့ၤပနၢ်မါပဒိၣ်လၢ ကပၢဆှၢက့ၤထံကျိအဂီၢ် ကျဲက့ၤအိးထီၣ်ဝဲန့ၣ်လီၤ. ဒီးလၢ 1999 နံၣ်န့ၣ် က့ၤဟ့ၣ်က့ၤထံကျိအံၤဆူပနၢ်မါပဒိၣ်အအိၣ် တၢ်စိတၢ်ကမီၤလၢလၢပှဲၤပှဲၤန့ၣ်လီၤ. ကိးနံၤဒဲး ကဘီခိၣ် 14000 ခီဂာ်ဝဲလၢပနၢ်မါထံကျိအပူၤဝံၤ ခၢၣ်စးဝဲဟီၣ်ခိၣ်ဒီဘ့ၣ်တၢ်ကူလဲၤမၤကၤလၢထံကျိအပူၤအမျးကယၤခံဖီယဲၢ်န့ၣ်လီၤ. ပနၢ်မါထံကျိအံၤ အရ့ဒိၣ်လၢတၢ်ကတီၢ်တၢ်ဖိတၢ်လံၤတဖၣ်လၢ အ့ရှါသိလ့ၣ်တဖၣ်ဒီး container ကဘီတဖၣ်ဆူအမဲရကၤအဂီၢ်အသိး အမဲရကၤမ့ၢ်က့ၤတီၢ်ဂၤသဝံအထံတဖၣ်ဆူအ့ရှါအပူၤန့ၣ် ဘၣ်ခီဝဲထံကျိအံၤန့ၣ်လီၤ.